ဆှံလၢတၢ်ကစီၣ်အဂီၢ်, ယိၤဟၣ်အဆၢဒိၣ် 1 အဆၢဖိ 12, ယိၤဟၣ်အဆၢဒိၣ် 1 အဆၢဖိ 12 ဘၣ်ဆၣ်ဒီး ဖဲဒၣ်ပှၤလၢအတူၢ်လိာ်အီၤ, ပှၤလၢအစူၢ်က့ၤနာ်က့ၤအမံၤတဖၣ်န့ၣ် ဟ့ၣ်ဝဲလၢအစိကမီၤ, ဒ်သိးအကကဲထီၣ်ယွၤအဖိလီၤ. လၢခံတဆၢ, 2 ကရံၣ်သူး အဆၢဒိၣ် 5 အဆၢဖိ 17, 2 ကရံၣ်သူး အဆၢဒိၣ် 5 အဆၢဖိ 17, မၤသးဒ်န့ၣ်ဒီး ပှၤတဂၤဂၤမ့ၢ်အိၣ်လၢခရံာ်အပူၤဒီး, မ့ၢ်အမ့ၢ်တၢ်ဒ့အသီလီၤ. တၢ်လီၢ်လံၤတဖၣ်ပူၤကွံာ်ဝဲ, ကွၢ်ကွၢ်, တၢ်ခဲလၢာ်ကဲလၢာ်အသီလံ. အခဲအံၤန့ၣ် ပှၤလၢကဟ့ၣ်တၢ်ကစီၣ်န့ၣ်မ့ၢ်ဝဲဒၣ် သရၣ်မုၣ်ဘၣ်ဆိၣ်ဂ့ၤန့ၣ်လီၤ. အခဲအံၤကဟ့ၣ်လီၤတၢ်ဆၢကတီၢ်လၢသရၣ်မုၣ်စူပူၤန့ၣ်လီၤ. ဆိကတၢၢ်သးအိၣ်စံးဘျုးစံးဖှိၣ်ဘၣ်ကစၢ်ယွၤအဘျုးအဖှိၣ်ဒိၣ်မး လၢအပာ်မူပာ်ဂဲၤပဝဲသ့ၣ်တဖၣ် ဒီးအဆိၣ်ဂ့ၤပှၤ တုၤမုၢ်မဆါတနံၤန့ၣ်လီၤ. ဒီးသးအိၣ်စံးဘျုးဘၣ်စ့ၢ်ကီး ကျဲးစၢးကရၢပှၤမၤမူဘၣ်ဒါခိၣ်နၢ်သ့ၣ်တဖၣ် လၢအဟ့ၣ်ယၤတၢ်ခွဲးတၢ်ယာ် လၢယကဟ့ၣ်ဂံၢ်ဟ့ၣ်ဘါဘၣ် မိၢ်ပၢ်သရၣ်သမါဒီပုၢ်ဒီဝဲၢ် ပှၤသူၣ်စၢ်သးဘီၣ်ဖိသ့ၣ်တဖၣ်လၢဆၢကတီၢ်နၣ်ရံၣ်ခဲအံၤန့ၣ်လီၤ. လၢအံၤဆံးဆံးခါန့ၣ်န့ၣ် ပှၤကိးဂၤဒဲးဆံးဆံးခါလီၤမ့ၢ်နီၤ, ပကနၢ်ဟူဘူးတၢ်တဲဖိတယုၢ်မ့ၢ်နီၤ, အဝဲန့ၣ်န့ၣ် ပသိၣ်လိဘၣ်လၢပယီၤကျိာ်အလံာ်ပူၤလီၤ. ဒီးဖဲန့ၣ်န့ၣ် မ့ၢ်ဒၣ်စီၤအၤဃးတဘ့ၣ်အဂ့ၢ်လီၤမ့ၢ်နီၤ. ဒီးစီၤအၤဃးဝဲအံၤန့ၣ်န့ၣ် အဝဲန့ၣ်အသးတမံဝဲလၢအတၢ်မ့ၢ်တၢ်အဖီခိၣ်နီၤ, အဝဲ ဘၣ်သ့ၣ်သ့ၣ်န့ၣ် ကမ့ၢ်လၢသူဖိသၣ်ဟီဧါဒ်န့ၣ်မ့ၢ်နီၤ, အကလုၢ်လၢတဃံတလၤဘၣ်မ့ၢ်နီၤ, အဃိသတးန့ၣ်ဒီး အဝဲလဲၤကွၢ်ဂ့ၢ်ဝဲ ဒီးအဝဲလဲၤဆိကမိၣ်ဝဲ အဲၣ်ဒိးကဲထီၣ်ဝဲမ့ၢ်နီၤ, ဒ်ထိၣ်ပှၢ်သ့ၣ်တဖၣ်အသိးဒီး အဝဲလဲၤထၢန့ၢ်ဝဲ လဲၤပာ်ဖှိၣ်ဝဲထိၣ်ပှၢ်အဒံးဆ့သ့ၣ်တဖၣ်မ့ၢ်နီၤ, ဒီးတစဲးတစဲးဒီးအါထီၣ်ဒီးပှဲၤလိာ်ကွံာ်လၢ လၢလီၢ်လၢအဝဲအနီၢ်ကစၢ်အဂီၢ်အခါန့ၣ်န့ၣ် အဝဲထီထီၣ်ဝဲလၢအနီၢ်ကစၢ်အလိၤဒီး အဝဲလဲၤဝဲလၢထိၣ်ပှၢ်သ့ၣ်တဖၣ်အကျါမ့ၢ်နီၤ, တောင် သ့ၣ်တဖၣ်အကျါ ဒီးအဝဲလဲၤပာ်မၤသးဒ်သိး ထိၣ်ပှၢ်တဘ့ၣ်မ့ၢ်နီၤ, အဝဲလဲၤအိၣ်ဝဲဒ်န့ၣ်န့ၣ်လီၤ. ဘၣ်ဆၣ်န့ၣ် တၢ်အံၤန့ၣ် တမ့ၢ်အဝဲအတၢ်မ့ၢ်တၢ်နီၢ်နီၢ်ဘၣ်ဘၣ်, အိၣ်ဒၣ်ပာ်မၤသးအဃိသတးန့ၣ် တယံာ်တမီၢ်ဘၣ်ဒီး ဒံးဆ့သ့ၣ်တဖၣ်န့ၣ် လီၤရှုကွံာ်ဝဲနီၤ, လီၤထဲးကွံာ်ဝဲတခါတခါတခါဒီးန့ၣ် ထိၣ်ပှၢ်သ့ၣ်တဖၣ်န့ၣ် သ့ၣ်ညါဘၣ်အီၤလၢအဝဲန့ၣ်န့ၣ် တမ့ၢ်ဝဲဒၣ် ထိၣ်ပှၢ်ဘၣ်မ့ၢ်နီၤ, အဃိသတးန့ၣ်ဒီး တၢ်ဖျးကွံာ်အီၤဒီး အဝဲဘၣ်ဃ့ၢ်မှံဃ့ၢ်ဖျိးဝဲန့ၣ်လီၤ. ဒီးဘၣ်အဝဲဃ့ၢ်မှံဃ့ၢ်ဖျိးတဘျီ ဖဲန့ၣ်အခါန့ၣ် အဝဲသ့ၣ်နီၣ်ထီၣ်က့ၤဝဲအထူအထံၣ်နီၤ, လၢအမ့ၢ်ဝဲဒၣ် စီၤအၤဃး, အဝဲက့ၤလၢအစီၤအၤဃးသ့ၣ်တဖၣ်အအိၣ်လီၤမ့ၢ်နီၤ. ဘၣ်ဆၣ်အစီၤအၤဃးသ့ၣ်တဖၣ်စ့ၢ်သ့ၣ်ညါချုးဘၣ်န့ၢ်အီၤလၢ အဝဲတဂၤန့ၣ် တၢ်တဘ့ၣ်အံၤန့ၣ်မ့ၢ်နီၤ တပာ်ကဲလီၤအပှၤကလုာ်ဘၣ်, တပာ်ကဲလီၤအတၢ်မ့ၢ်တၢ်ဘၣ်မ့ၢ်နီၤ. အဝဲဟးလူၤပာ်ကဲဝဲ ဟးလူၤထံၣ်ဂ့ၢ်ဝဲဒၣ်ပှၤဂုၤပှၤဂၤ အတၢ်မ့ၢ်တၢ် အတၢ်အဃိသတး အကလုၢ်အဃိသတးန့ၣ်ဒီး အဝဲသ့ၣ်တဖၣ်စ့ၢ်ကီးတတူၢ်လိာ်ဝဲဘၣ်, အဝဲသ့ၣ်စ့ၢ်ကီးဖျးကဒီးအီၤတဘျီန့ၣ် အဝဲကဘၣ်လဲၤအိၣ်ဖဲလဲၣ်တတဲမ့ၢ်ဧါ, ဘၣ်ဃ့ၢ်မှံဃ့ၢ်ဖျိးဝဲန့ၣ်လီၤ. အဃိသတးန့ၣ်ဒီး ခီဖျိလၢ စ့ၢ်ကီးနီၤ စီၤအၤဃးတဘ့ၣ်အံၤန့ၣ် ခီဖျိလၢအဝဲတပာ်လုၢ်ပာ်ပှ့ၤအတၢ်မ့ၢ်တၢ်ဒီး အဃိသတးန့ၣ် ပထံၣ်ဘၣ်လၢအဝဲအတၢ်အိၣ်မူန့ၣ်န့ၣ် တုၤလၢတၢ်ဟးဂူာ်ဟးဂီၤန့ၣ် ပမၤလိန့ၢ်ဘၣ်တၢ်လၢပဆံးအခါန့ၣ်လီၤ. ဒီး အဝဲ ယအဲၣ်ဒိးတဲဒၣ်လၢယတၢ်လဲၤခီဖျိလီၤ. တချုးလၢယစးထီၣ်တဲဝဲယွၤကလုၢ်ကထါန့ၣ်မ့ၢ်နီၤ, လၢအပူၤကွံာ်န့ၣ်န့ၣ် ကအိၣ်ဝဲဒၣ်လၢ 1990 ဝန်းကျင်မ့ၢ်နီၤ, ဖဲန့ၣ်အခါန့ၣ် ယမိၢ်န့ၣ်မၤဒၣ်လၢ ပှၤဘၣ်ဃးလၢပဒိၣ်ပပှၢ်တၢ်မၤမ့ၢ် သရၣ်မုၣ်တဂၤအသိးအသးန့ၣ်ဒီး အဝဲသ့ၣ်ခံစားခွင့်မ့ၢ်နီၤ, ပှၤဟ့ၣ်အဝဲသ့ၣ် ဟီၣ်ခိၣ်ကဝီၤဖိဘၣ် တဂၤတဂၤတကွဲး တဂၤတကွဲးဒီး တၢ်ဝဲန့ၣ် ပကန့ၢ်အဂီၢ်န့ၣ် ပ family ပတမိသားစုန့ၣ် ပဘၣ်လဲၤဒိတၢ်ဂီၤလၢတၢ်ဟံၣ်တဖျၢၣ်အဟံၣ်န့ၣ် အမဲာ်ညါန့ၣ် ပဘၣ်လဲၤဒိတၢ်ဂီၤတဘျီ ပတၢ်မၤအါနီၤ, ပလဲၤဒိတၢ်လၢ တအိမ်ထောင်စု တအိမ်ထောင်စု ဝံၤလီၤ. ဝံၤဒီးခါစးဒီး လီၤကံန့ၣ် လံာ်ဝဲန့ၣ်ဟဲထီၣ်လီၤလီၤ. အမိၢ်လဲၤမၤန့ၢ်ဟီၣ်ခိၣ်တကွဲးဖိလီၤ. မၤန့ၢ်ဂ့ၤတခါ ဖဲန့ၣ်ယကွၢ်လီၤဘၣ်န့ၣ် ယစဲးဆူယကွၢ်လီၤ ယဂီၤဖိတၢ်ဖိဒီး ဖဲန့ၣ်ပှၤကွၢ်ကွဲး ကိုယ်ရေးမှတ်တမ်းမ့ၢ်နီၤ. တဘျီန့ၣ် လၢယကိုယ်ရေးမှတ်တမ်းတခါတဘျီ ယအၢတၢ်အၢတၢ်သီထီၣ်ယၤနီၤ. အဂ့ၢ်ဒ်လဲၣ်န့ၣ်န့ၣ် လၢယၤန့ၣ် ယမံၤန့ၣ် ခါတဖၣ်ဒီး ယမံၤန့ၣ်ကွဲးလီၤဝဲဘၣ် okay ဘၣ်ဆၣ်တၢ်တခါန့ၣ် တဘၣ်သူၣ်ဘၣ်သးယၤ တၢ်မနုၤလဲၣ် ထင်ရှားသောအမှတ်အသားန့ၣ် အဝဲန့ၣ် ကွဲးဝဲဒၣ်ယၤလၢ ဖြူပူဒီးနီၤ. ဖြူပူတဝီဒီး ဖြူတခါန့ၣ် ယလဲၤခီၣ်န့ၢ်တစရီ ဘၣ်ဆၣ်လၢပူတခါန့ၣ် ယလဲၤခီၣ်တန့ၢ်နီတစဲး ယပှၤမ့ၢ်တဲယၤနီၤ နသ့ၣ်ဘီၣ်လီၤနီၤ နသ့ၣ်ပူလီၤ တၢ်အၢတၢ်သီထီၣ်ယၤ ယတဲအမှန်တရားလီၤနီၤ ယဘီၣ်ယသ့ၣ်ညါဘၣ်နီၤ တဘၣ်ဟဲတဲယၤနီတစဲး ယပူယသ့ၣ်ညါ ယတဲတၢ်အၢတၢ်သီထီၣ်ယၤ အမှန်တရားလၢတၢ်မ့ၢ်တၢ်ဝဲတခါန့ၣ် ပဘၣ်တူၢ်လိာ်ကီဘၣ်နီၤ ဘၣ်မနုၤလဲၣ်ပပူန့ၣ်လီၤ. နစးမ့ၢ် နဘၣ်ဟဲယီၣ်ယၤ နဘၣ်ဟဲ နဘၣ်ဟဲမးလဲၣ် နဘၣ်ဟဲဟ့ၣ်ယၤတၢ်မနုၤလဲၣ် နစးမ့ၢ်နီၤ ဆၢဆၢတၢ်အၢတၢ်သီထီၣ်ယၤ ယတဲခဲနီၤမး တၢ်အၢတၢ်သီအဲၣ်ဒိးထီၣ်ယၤတစဲးတစဲး အမ့ၢ်စ့ၢ် ယခံစားချက်အိၣ်လၢတၢ်ဝဲတခါဖီခိၣ်ဘၣ်နီၤ တၢ်န့ၣ် ကတဲဒ်လဲၣ်နီၤ ပတူၢ်လိာ်ပတၢ်မ့ၢ်တၢ်တန့ၢ်လၢနီၢ်ခိတကပၤဘၣ် ဘၣ်တဲဒ်န့ၣ်ဘၣ်နီၤ နီၢ်နီၢ်န့ၣ် ပမ့ၢ်ဒၣ်ယွၤအတၢ်ဘၣ်တ့လီၤ ပကြၢးဒ်လဲၣ် ပပူပသး ပဘၣ်လဲၤခီန့ၣ်နီၤ တၢ်ဒ်န့ၣ် ပမၤကဘၣ်နီၤ အန့ၣ်န့ၣ်မ့ၢ်နီၤ ဘၣ်ဆၣ်ယတဲဘၣ်နီၤ ပှၤတဂၤဂၤမ့ၢ်သံကွၢ်ပှၤလီၤ နကဲန့ၣ်နမံၤဒ်လဲၣ် နန့ၣ်မတၤလဲၣ် ပှၤကသံကွၢ်ပှၤဘၣ်နီၤ. တဘျီတဘၣ်ပတဲလီၤပမံၤဖိ ဒီးပှၤတသဘောပေါက်ဒံးအိၣ်ဆိ ပဘၣ်တဲလီၤလၢပမိၢ်ပပၢ်အမံၤ ဒီးပှၤတသ့ၣ်ညါတနီၤ ပဘၣ်တဲလီၤလၢပမိၢ်ဂၤအမံၤ ပပၢ်ပဖုပဖံအမံၤအီၤန့ၣ် ပဘၣ် လျှောက်ဆွေမျိုးဆက် ဘၣ်နီၤ. ပဘၣ်တဲတၢ်ဝဲန့ၣ်မ့ၢ်ပတၢ်မ့ၢ်တၢ် ပဘၣ် introduce လီၤပသး တဘျီပမၤတၢ်ဖဲလဲၣ် တဘျီပဘၣ်တဲဝဲနီၤ. ဒ်န့ၣ်စ့ၢ်မ့ၢ်ဝဲနီၤ တၢ်လၢပှၤတဂၤအတၢ်မ့ၢ်တၢ်ဒီးတဂၤန့ၣ် လီၤဆီလိာ်သးလီၤမ့ၢ်နီၤ. တကလဲၤလီၤဂာ်လိာ်သး ပှၤကညီတဂၤတဂၤကစၢ်ယွၤတ့လီၤန့ၢ်ဝဲတမ့ၢ်ဘၣ်တထံၣ်ဂၤဒ်န့ၣ်နီၤ. အဃိသတးန့ၣ်ဒီး ဒ်သိးပနီၢ်ကစၢ်တဂၤဒ်ဒီးမးန့ၣ်နီၤ ပစံးဘိခါန့ၣ် လၢဖိသၣ်အကတီၢ်န့ၣ် ပဘၣ်မ့ၢ်ဒၣ်ဖိသၣ်ဖိ ပဝဲအိၣ်ပူၤပူၤ ပအိၣ်ဆံးဆံးဖိ ဒီးပဘၣ်ထီၣ်ကၠိထီၣ်ကီၢ်နီၤ. ပတုၤလီၤလၢသးစၢ်ခဲအံၤအကတီၢ်စ့ၢ်ကီး တနီၤနီၤန့ၣ်ကထီၣ်ဝဲတီၤထီကၠိ တနီၤနီၤန့ၣ် ဖျိအံၤလံ ကၠိ college ကၠိသ့ၣ်တဖၣ်နီၤ ဖျိလၢာ်လံ ဒီးအဝဲသ့ၣ်ကဖံးတၢ်မၤတၢ်လံ. ဒီးဆၢခါဆူမဲာ်ညါတပတီၢ်န့ၣ် ကဒီးပကကဲလီၤဒၣ်လၢမိၢ်ပၢ်အပတီၢ်ဧါနီၤ ပကအိၣ်ဒီးဖိလံၤသ့ၣ်တဖၣ် ဟံၣ်ဖိဃီဖိသ့ၣ်တဖၣ် ပကကဲထီၣ်ပှၤခိၣ်ပှၤနၢ်သ့ၣ်တဖၣ် တၢ်သ့ၣ်တဖၣ်အံၤလဲၤလီၤနီၤ. ပှၤကညီတၢ်အိၣ်မူန့ၣ်န့ၣ် ဆီတလဲအသးဘၣ်နီၤ ဆီတလဲအသးန့ၣ် ပသ့ၣ်ညါဘၣ်ဝဲန့ၣ်လီၤဘၣ်နီၤ. ဒီးပှၤတဂၤဒီးတဂၤန့ၣ်န့ၣ် ပှၤလၢအသ့ၣ်ညါလီၤအသးအတၢ်မ့ၢ်တၢ်နီၤ မ့မ့ၢ်ကိၣ်ကိၣ်မ့မ့ၢ်သ့ၣ်ဒီး မ့မ့ၢ်ကိၣ်သွဲ identity မ့ၢ်နီၤ သ့ၣ်ညါပှၤလၢအတဂၤလၢအသ့ၣ်ညါလီၤအသးအတၢ်မ့ၢ်တၢ်တဂၤအတၢ်အိၣ်မူဒီး ပှၤတဂၤလၢတသ့ၣ်ညါလီၤအတၢ်မ့ၢ်တၢ်တဂၤအတၢ်အိၣ်မူန့ၣ်မ့ၢ်နီၤ လီၤဆီလိာ်သးလီၤဘၣ်နီၤ. အဂ့ၢ်ဒ်လဲၣ်န့ၣ် ပှၤလၢအသ့ၣ်ညါလီၤအသးန့ၣ် မ့မ့ၢ် ဖြစ်တည်မှု မ့ၢ်နားလည်တဲ့လူ ဘၣ်နီၤ ပှၤလၢအသ့ၣ်ညါလီၤအတၢ်မ့ၢ်တၢ်တဂၤအံၤန့ၣ်န့ၣ် အဝဲန့ၣ်အသးသမူပူၤန့ၣ် အဝဲကအိၣ်ဒီးအသးတၢ်ဘံၣ်တၢ်ဘၢနီၤ အတၢ်ဘံၣ်တၢ်ဘၢဒီးတၢ်နာ်န့ၢ်လီၤအသးဘၣ်နီၤ တခါခါဆိ မၤဝဲကဲ မၤဝဲဒူ မၤဝဲသ့ဒ်န့ၣ် ဒူဒူဃိၣ်ဃိၣ် အဝဲမၤဝဲန့ၣ်န့ၣ်လီၤဘၣ်နီၤ. ဒီးတၢ်သ့ၣ်တဖၣ်အံၤန့ၣ် ဟဲစိာ်က့ၤအီၤတၢ်မနုၤလဲၣ်န့ၣ် နီၢ်ခိနီၢ်သးတၢ်အိၣ်ဆူၣ်အိၣ်ချ့ ဒီးတၢ်ဆိၣ်ဂ့ၤဆိၣ်ဝါ တၢ်ကဲဘျုးကဲဖှိၣ်လၢအတၢ်အိၣ်မူအတၢ်ဒိၣ်ထီၣ်ထီထီၣ်အဂီၢ်န့ၣ်လီၤဘၣ်နီၤ. ပမ့ၢ်ကွၢ်ပကစၢ်ယ့ၣ်ၡူးခရံာ်လၢပဘါအီၤတဂၤန့ၣ်န့ၣ် မ့ၢ်ကစၢ် ကစၢ်တဂၤလၢအသ့ၣ်ညါလီၤတံၢ်လီၤဆဲးအဝဲအတၢ်မ့ၢ်တၢ်လီၤ. ဒီးအဝဲသ့ၣ်ညါဝဲတကးအီၤ အဝဲသ့ၣ်ညါဝဲ တၢ်အိၣ်မူလၢအဝဲဘၣ်ဟဲအိၣ်မူဝဲဒၣ်လၢဟီၣ်ခိၣ်ချၢအံၤ အတၢ်ဂ့ၢ်မိၢ်ပှၢ် အတၢ်ပညိၣ်အခီၣ်ထံးန့ၣ် ခီၣ်ဘိန့ၣ် တၢ်မနုၤအဃိလဲၣ် အဝဲဘၣ်ဟဲ ဟဲလီၤလၢဟီၣ်ခိၣ်ချၢအံၤလဲၣ်န့ၣ် အဝဲသ့ၣ်ညါပာ်စၢၤဝဲလၢလၢပှဲၤပှဲၤန့ၣ်လီၤ. တၢ်အံၤန့ၣ် ဖျါထီၣ်ဝဲတၢ်ဒိဖိတခါဖဲပထံၣ်ဘၣ်ဖဲလူၤကၣ် လံာ်လူၤကၣ်အဆၢဒိၣ် 2 အဆၢဖိ 41 တုၤ 49 ဘၣ်နီၤ ပမ့ၢ်ဖးဖဲန့ၣ်န့ၣ် ပကထံၣ်ဘၣ်ဝဲလၢဘၣ်တဘျီန့ၣ်န့ၣ် ဖဲကစၢ်ယ့ၣ်ၡူးခရံာ်ဖိ အဝဲအသးအိၣ်ဝဲ 12 နံၣ်ဆၢကတီၢ်န့ၣ်န့ၣ် အဝဲအမိၢ်ဒီးအပၢ်လဲၤကိးအီၤဆူတၢ် ယဝ့ၢ်ယရူၤၡလ့ၣ်လၢဘူၣ်လဲၤကပာ်အဂီၢ်မ့ၢ်နီၤ ဒီးအဝဲလဲၤဝဲလီၤ လဲၤဝဲဒီးဖဲအဝဲသ့ၣ်ဟဲက့ၤကဒါက့ၤဝဲ ဆူအိၣ်တၢ်ဆိးတၢ်လီၢ်အဆၢကတီၢ်န့ၣ်န့ၣ်ဒီး ဖဲန့ၣ်န့ၣ် လီၤမၢ်အသး လီၤဖးအသးဒီးအဟံၣ်ဖိဃီအမိၢ်အပၢ်ဘၣ်နီၤ ဖဲန့ၣ်အခါန့ၣ်န့ၣ် အမိၢ်အပၢ်သးကိၢ်ပသံးဒီးဟးလူၤဟူအီၤတတီၤလူလီၤ ဟးလူၤဟူအီၤ ဟူအီၤဟူအီၤဟူအီၤဒီးအကတၢၢ်ဒီးတၢ်က့ၤထံၣ်အီၤဘၣ်နီၤ အမိၢ်မၤရံက့ၤထံၣ်အီၤ က့ၤထံၣ်အီၤလၢသရိာ်ပူၤအဝဲ ဖဲန့ၣ်အဆၢကတီၢ်န့ၣ်န့ၣ်မ့ၢ်နီၤ အမိၢ်န့ၣ်လၢတၢ်သူၣ်ကိၢ်သးဝီပူၤဒီး ဖဲန့ၣ်အခါန့ၣ် အမိၢ်တတဲဘၣ်အီၤတၢ်ဘၣ်န့ၣ် အဝဲတဲဝဲဒၣ်မ့ၢ်နီၤ ဘၣ်မနုၤလၢသုဟူယၤလဲၣ် သုတသ့ၣ်ညါဘၣ်လၢယဘၣ်အိၣ်လၢယပၢ်အဟံၣ်ပူၤဘၣ်ဧါန့ၣ် အဝဲတဲဝဲဖဲန့ၣ်မ့ၢ်နီၤ စီၤတၢ်အံၤပာ်ဖျါထီၣ်ဝဲဒၣ် ကစၢ်ခရံာ်န့ၣ်န့ၣ် မ့ၢ်ကစၢ်တဂၤလၢအဝဲသ့ၣ်ညါလီၤဝဲအတၢ်မ့ၢ်တၢ် အဝဲအပၢ်န့ၣ်တမ့ၢ်ဝဲဒၣ်စီၤယိၤသးဘၣ် အဝဲအပၢ်န့ၣ်န့ၣ် မ့ၢ်ဝဲဒၣ်မူခိၣ်အပၢ်နီၤ ကစၢ်ယွၤ ကစၢ်ယွၤ အဝဲမ့ၢ်ဝဲဒၣ် အဝဲဘၣ်ထွဲန့ၣ် အတၢ်ဘၣ်ထွဲန့ၣ်အိၣ်ဝဲဒီးထး တဘၣ်ထွဲဒီးဟီၣ်ခိၣ်ဘၣ် အဝဲတၢ်ဘၣ်ထွဲန့ၣ်အိၣ်လၢထးန့ၣ် အဝဲနၢ်ပၢၢ်ဝဲဂ့ၤဘၣ်န့ၣ် ပသ့ၣ်ညါဘၣ်လီၤ. လၢတလီၢ်လံာ်စီဆှံပူၤစ့ၢ်ကီး တလီၢ်လီၢ်ဘၣ်တလီၢ်လီၢ်န့ၣ် ကစၢ်ခရံာ်ပာ်ဖျါဝဲ အဝဲအတၢ်မ့ၢ်ယၤန့ၣ်မ့ၢ်မတၤမတၤမတၤ အဝဲပာ်ဖျါဝဲအိၣ်ဝဲအါဒိၣ်မးလီၤမ့ၢ်နီၤ. လီၤဆီဒၣ်လၢလံာ်ယိၤဟၣ်ပူၤန့ၣ်န့ၣ် ပထံၣ်ဘၣ်ဝဲဒၣ် အဝဲပာ်ဖျါတဂၤဝဲမ့ၢ်နီၤ. ကစၢ်ခရံာ်ပာ်ဖျါဝဲအနီၢ်ကစၢ်ဒၣ်ဝဲန့ၣ် မ့ၢ်ဝဲဒၣ်တၢ်မူအကိၣ်, မ့ၢ်ဝဲဒၣ်ဟီၣ်ခိၣ်အတၢ်ကပီၤ, ဒီးအဝဲန့ၣ်တချုးလၢစီၤအၤဘြၤဟၣ်အိၣ်ဒံးဘၣ်ဆၢကတီၢ်ဒၣ်လဲာ်န့ၣ် အဝဲအိၣ်တ့ၢ်ဝဲလံန့ၣ် အဝဲတဲဝဲမ့ၢ်နီၤ. ဒီးတခါန့ၣ်န့ၣ် အဝဲတဲဝဲဒၣ်လၢအဝဲမ့ၢ်ဝဲဒၣ်သိအကျဲစၢနီၤ, အဝဲမ့ၢ်ဝဲဒၣ်ပှၤကွၢ်သိလၢအဂ့ၤတဂၤ, ဒီးအဝဲန့ၣ်မ့ၢ်ဝဲဒၣ်တၢ်ဂဲၤဆၢထၢၣ်ဒီးတၢ်မူ, အဝဲမ့ၢ်ဝဲဒၣ်ကျဲဒီးတၢ်မ့ၢ်တၢ်တီဒီးတၢ်မူ, ဒီးအဝဲမ့ၢ်ဝဲဒၣ်စပံးအမုၢ်မ့ၢ်နီၤ. တၢ်ဝဲန့ၣ်မ့ၢ်တၢ်အဒိဖိသ့ၣ်တဖၣ်လၢကစၢ်ခရံာ်အနီၢ်ကစၢ်ဒၣ်ဝဲပာ်ဖျါထီၣ်အတၢ်မ့ၢ်တၢ် လၢပဝဲပကသ့ၣ်ညါဘၣ်ဝဲအဂီၢ်န့ၣ်လီၤ. ဒီးခီဖျိလၢကစၢ်ခရံာ်န့ၣ်န့ၣ် အဝဲသ့ၣ်ညါနၢ်ပၢၢ်ဝဲအဝဲအတၢ်မ့ၢ်တၢ်အဃိသတးန့ၣ်ဒီး တကးဒံးဘၣ် အဝဲဆၢထၢၣ်ဂၢၢ်ကျၢၤဝဲလၢအတၢ်မ့ၢ်တၢ်အဖီခိၣ် လၢမ့ၢ်ယွၤဖိခွါ ပှၤတၢ်အိၣ်ဖှိၣ်ခီၣ်ချ့ကစၢ်တဂၤအသိးန့ၣ်န့ၣ်နီၤ, တၢ်ဖဲအတူၢ်ဘၣ်ခီၣ်ဘၣ် တၢ်နးတၢ်ဖှီၣ် တၢ်ကီတၢ်ခဲနီၤ, တၢ်ပျၢ်အီၤထီလၢထူၣ်စုညါလၢအဆၢကတီၢ်ဒၣ်လဲာ်န့ၣ် အဝဲဆၢထၢၣ်ဝဲဂၢၢ်ဂၢၢ်ကျၢၤကျၢၤလၢအတၢ်မ့ၢ်တၢ်အဖီခိၣ်, ဒီးအဝဲမၤလၢပှဲၤဝဲအပၢ်နီၤ, ယွၤအတၢ်တိာ်လၢအမ့ၢ်တၢ်အိၣ်ဖှိၣ်ခီၣ်ချ့ပှၤတၢ်ဒဲးဘးဖိမ့ၢ်နီၤ, အဝဲမၤလၢပှဲၤဝဲန့ၣ် ပထံၣ်ဘၣ်ဝဲန့ၣ် ပမၤလိဘၣ်ဝဲန့ၣ်လီၤ. အဃိသတးန့ၣ်ဒီး ပဝဲသ့ၣ်တဖၣ်န့ၣ်န့ၣ် အလီၢ်အိၣ်လၢပကဘၣ်မၤတၢ်မနုၤလဲၣ်န့ၣ် ပကဘၣ်ဟ့ၣ်က့ၤတၢ်ဆၢကတီၢ်လၢပကသ့ၣ်ညါလီၤတံၢ်က့ၤပတၢ်မ့ၢ်တၢ်အဂီၢ်န့ၣ်လီၤ. ဖဲလံာ် 1 ၡမူၤအ့လးအပူၤန့ၣ်န့ၣ် ပကထံၣ်ဘၣ်ဝဲဒၣ်စီၤၡမူၤအ့လးဖိအဂ့ၢ်လီၤမ့ၢ်နီၤ. ပမၤလိဘၣ်ဒၣ်လၢပအိၣ်လၢအိၣ်မူဒံးတၢ်မၤလိ ပထီၣ်အခါဆၢကတီၢ်ဒၣ်လဲာ်လီၤ. စီၤၡမူၤအ့လးဖိအံၤန့ၣ်န့ၣ် အဝဲန့ၣ်န့ၣ် မ့ၢ်ပှၤသူၣ်စၢ်သးဘီၣ်ဖိသၣ်ဖိတဂၤလၢအဝဲမၤစၢၤဝဲဒၣ်ဝံအ့လံလၢတၢ်လုၢ်ဟံၣ်အပူၤနီၤ. ဘၣ်တဲဒၣ်အဝဲဟးလၢပှၤကဆှဲကဆှီဒီးမၤဝဲဒၣ်ဝံအတၢ် မၤစၢၤဝဲဝံဘၣ်နီၤ, မ့ၢ်ဖိသၣ်ဖိတဂၤန့ၣ်လီၤ. ဒီးဘၣ်တနၤန့ၣ်န့ၣ် အဝဲဖဲအဝဲမံဝဲအဆၢကတီၢ်န့ၣ်န့ၣ် အဝဲနၢ်ဟူဝဲတၢ်ကိးအမံၤဘၣ်နီၤ, နၢ်ဟူဝဲတၢ်ကိးအမံၤဒီး တၢ်လံာ်စီဆှံပာ်ဖျါဝဲဒၣ်လၢခံဘျီဒၣ်လဲာ်လဲၣ်န့ၣ် အဝဲလဲၤသံကွၢ်ဝဲဝံဘၣ်နီၤ, မ့ၢ်ဖုနကိးယၤဧါနီၤ. ဖဲန့ၣ်အခါန့ၣ်န့ၣ် အဖုစံးဆၢဝဲဒၣ်တမ့ၢ်အဝဲဘၣ်ဘၣ်နီၤ. အခီၣ်ထံးန့ၣ် ဝံတသ့ၣ်ညါဝဲလၢတၢ်ဝဲန့ၣ်န့ၣ် မ့ၢ်တၢ်မၤအသးဒ်လဲၣ်ဘၣ်ဘၣ်နီၤ. ဘၣ်ဆၣ်လီၤဆံတဘျီန့ၣ် ဝံနၢ်ပၢၢ်ဝဲဒီးဝံတဲအီၤဘၣ်နီၤ, ခဲတဘျီဒုး ဒံဖိနီၤ, ခဲအံၤန့ၣ် တမ့ၢ်နၢ်ဟူတၢ်ကိးနၤခံဘျီတဘျီအံၤန့ၣ်န့ၣ် စံးဆၢဒ်အံၤ, တၢ်မ့ၢ်ကိးနၤအသီတဘျီန့ၣ် စံးဆၢဒ်အံၤဒ်အံၤဘၣ်နီၤ. ဝံသိၣ်လိအီၤ ဒီးအဝဲက့ၤမံဝဲကဒီးလီၤ. ဖဲန့ၣ်န့ၣ် ကစၢ်ယွၤကိးကဒီးအီၤသၢဘျီတဘျီနီၤ, ကစၢ်ယွၤကိးကဒီးအီၤသၢဘျီတဘျီ, ဒီးအဝဲကနၣ်ဝဲဝံအတၢ်ကတိၤ, ဒီးဒ်ဝံမၢအတ့အသိးန့ၣ် အဝဲစံးဆၢဝဲလီၤနီၤ. ကတိၤလၢ်တၢ်တက့ၢ်. အဂ့ၢ်ဒ်အံၤ, နခ့နပှၤဒိကနၣ်တၢ်လီၤ. အဝဲစံးဆၢဝဲ ဒီးဒိကနၣ်ဝဲကစၢ်ယွၤအတၢ်ကတိၤတၢ်ဒီးအီၤန့ၣ်လီၤဘၣ်နီၤ. ဖဲကစၢ်ယွၤအဝဲကတိၤတၢ်ဒီးစီၤၡမူၤအ့လးဖိအဆၢကတီၢ်အံၤန့ၣ်န့ၣ် စီၤၡမူၤအ့လးန့ၣ်မ့ၢ်ဒၣ်ဖိသၣ်ဖိဒံးလီၤနီၤ. အဝဲတမၤဘၣ်တၢ်ဒိၣ်ဒိၣ်မုၢ်မုၢ်လၢ အဝဲကစၢ်ယွၤအဘီအမုၢ်အဂီၢ်တၢ်မနုၤမးဒံးဘၣ်. ဘၣ်ဆၣ်န့ၣ်တၢ်အံၤန့ၣ် ကစၢ်ယွၤအတၢ်ကိးအံၤန့ၣ်န့ၣ် မ့ၢ်ဝဲဒၣ်လၢကစၢ်ယွၤအတၢ်တိာ်လၢကစၢ်ယွၤအဲၣ်ဒိးစူးကါအီၤ ဒ်အဝဲတၢ်မၢဖိနီၤ, ဝံတဂၤအသိးအဃိသတးန့ၣ်လီၤဘၣ်နီၤ. အဃိသတးန့ၣ်ဒီး စီၤၡမူၤအ့လးစ့ၢ်ကီးန့ၣ် မ့ၢ်ပှၤသူၣ်စၢ်သးဘီၣ်ဖိ မ့ၢ်တဲန့ၣ် မ့ၢ်ဒၣ်ပှၤသူၣ်စၢ်သးဘီၣ်ဒီး မ့ၢ်ဒၣ်ဖိသၣ်ဖိလီၤမ့ၢ်နီၤ. ဘၣ်ဆၣ်သနာ်က့န့ၣ်န့ၣ် အဝဲတအိၣ်ဒီး ပကတဲလဲၣ် တၢ်သူၣ်လီၤသူၣ်သပ့ၤသးသပ့ၤမ့ၢ်နီၤ. ပဝဲသ့ၣ်တဖၣ်ခဲအံၤန့ၣ် ပသ့ၣ်သးပနၢ်တၢ်ဆူၣ်လီၤ. ဘၣ်ဆၣ်န့ၣ် ဖိသၣ်ဖိအံၤန့ၣ်န့ၣ် အဝဲန့ၣ်န့ၣ် အိၣ်ဒီးတၢ်ပလီၢ်အသး မနၤခီမံဘၣ်ဆၣ်သနာ်က့န့ၣ်န့ၣ် တမံတဘီတုၤဒၣ်လဲာ်နီၤ ကဆီယီၤလဲၣ်တသ့ၣ်ညါဒီး တမ့ၢ်ဘၣ်မ့ၢ်နီၤ. အဝဲအိၣ်ဒီးတၢ်ပလီၢ်အသး ဖဲနၢ်ဟူတၢ်န့ၣ်န့ၣ် ယတဲတၢ်မနုၤလဲၣ်ဆိုတော့ အဝဲအိၣ်ဒီးတၢ်ပလီၢ်အသးနီၤ, တၢ်ပလီၢ်သူၣ်ပလီၢ်သး ဒီးအဝဲသးခုတူၢ်လိာ်ဝဲဒၣ်နီၤ ကစၢ်ယွၤအတၢ်ကိးအီၤလၢတၢ်ဆီၣ်လီၤသး ဒီးတၢ်ဒိကနၣ်အပူၤမ့ၢ်နီၤ, ပထံၣ်ဘၣ်ဝဲန့ၣ်လီၤ. ဒီးအဃိသတးန့ၣ်ဒီး အဝဲန့ၣ်န့ၣ် ကစၢ်ယွၤဆိၣ်ဂ့ၤအီၤ ဒီးအဝဲကဲထီၣ်ဘၣ်ဝဲဒၣ်ပှၤလုၢ်တၢ်အဒိၣ်ဒီးဝံတဂၤ လၢအဘၣ်တၢ်ပာ်လ့ပာ်ကဲအီၤလၢ ပှၤအံၣ်စရ့လးသ့ၣ်တဖၣ်အကျါန့ၣ်လီၤ. ပထံၣ်ဘၣ်ဝဲန့ၣ်လီၤ. အဃိသတးန့ၣ်ဒီး ပဝဲသ့ၣ်တဖၣ်န့ၣ် လၢပတၢ်အိၣ်မူအပူၤန့ၣ်န့ၣ် ဒ်သိးပကသ့ၣ်ညါလီၤက့ၤပထူပထံး ပတၢ်မ့ၢ်တၢ် ဒီးကစၢ်ယွၤအတၢ်ပညိၣ် ကစၢ်ယွၤအတၢ်တိာ်အိၣ်လၢပတၢ်အိၣ်မူအပူၤန့ၣ် မ့ၢ်တၢ်မနုၤလဲၣ် ပကသ့ၣ်ညါအဂီၢ်န့ၣ် ပအိၣ်ဒၣ်ဒ်အံၤ တမ့ၢ်ပကသ့ၣ်ညါဘၣ်ဘၣ်မ့ၢ်နီၤ. အလီၢ်အိၣ်ဝဲဒၣ်ပကဘၣ်ဒိကနၣ်ကစၢ်ယွၤကလုၢ်ကထါ ပကဘၣ်ဟ့ၣ်က့ၤတၢ်ဆၢကတီၢ် ပကဘၣ်ဟ့ၣ်က့ၤပသးအလီၢ် လၢတၢ်ဖးကစၢ်ယွၤကလုၢ်ကထါ ဖးဝံၤတကးဘၣ် ဘၣ်တိၢ်နီၣ် တိၢ်နီၣ်ဝံၤဒီးဘၣ်ဆိကမိၣ်မုၢ်ဆါဆဲးလၢမုၢ်နၤ ဒီးဘၣ်စူးကါက့ၤလၢပတၢ်အိၣ်မူ ပတၢ်လဲၤကိးမုၢ်နံၤ ပတၢ်လဲၤဘၣ်နီၤ ပမ့မ့ၢ်တၢ်မနုၤဖျၢၣ်ဖျၢၣ် လၢပတၢ်လဲၤတၢ်က့ၤတၢ်ဖံးတၢ်မၤအပူၤဒၣ်န့ၣ် ပကဘၣ်စူးကါက့ၤ ကဲထီၣ်တၢ်ဆိၣ်ဂ့ၤဆိၣ်ဝါလၢပတၢ်အိၣ်မူအဂီၢ်ဘၣ်နီၤ ပကဘၣ်လဲၤတုၤဖဲန့ၣ်အတီၤဘၣ်နီၤ. အဝဲန့ၣ်န့ၣ် မ့ၢ်ကစၢ်ယွၤကလုၢ်ကထါအတၢ်ဟ့ၣ်ဂံၢ်ဟ့ၣ်ဘါပှၤန့ၣ်လီၤ. 1 ပ့းတရူးအဆၢဒိၣ် 2 အဆၢဖိ 9 စံးဝဲဒၣ်, မ့မ့ၢ်သုဝဲသ့ၣ်အံၤ သုမ့ၢ်တၢ်အစၢအသွဲၣ်လၢအဘၣ်တၢ်ဃုထၢအီၤ, ပှၤလုၢ်တၢ်အဒိၣ်စီၤပၤ, ပှၤစီဆှံတကလုာ်, ပှၤဂီၢ်မုၢ်လၢတၢ်ပှ့ၤက့ၤအီၤ, ဒ်သိးသုကလီၣ်ဖျါထီၣ်ပှၤလၢအကိးန့ၢ်သုလၢတၢ်ခံးဆူတၢ်ကပီၤလီၤလးအပူၤတဂၤ အတၢ်ဂ့ၤတၢ်ဝါအဂီၢ်န့ၣ်လီၤ. ကစၢ်ယွၤကလုၢ်ကထါပာ်ဖျါလၢ ကစၢ်ယွၤအတၢ်တိာ်အိၣ်ဒီးပဝဲသ့ၣ်တဖၣ်လၢ ပကကဲထီၣ်တၢ်ဆိၣ်ဂ့ၤဆိၣ်ဝါ ဒီးတၢ်လၤတၢ်ကပီၤလၢအဝဲအဘီအမုၢ်အဂီၢ်န့ၣ်လီၤ. ဒီးအလီၢ်ခံတတီၤန့ၣ်မ့ၢ်နီၤ ယအဲၣ်ဒိးစံးဝဲဒၣ် ဖဲပတၢ်သ့ၣ်ညါလီၤက့ၤပတၢ်မ့ၢ်တၢ်န့ၣ်န့ၣ် ဟဲစိာ်န့ၢ်ပှၤပတၢ်အိၣ်မူအသီဘၣ်နီၤ, တၢ်အိၣ်မူအသီန့ၣ်လီၤ. ဖဲပမ့ၢ်စံးကဒီး စံးဘၣ်ဃးဒီးတၢ်အိၣ်မူအသီအဂ့ၢ်န့ၣ်န့ၣ် ပဟ့ၣ်ကဒီး ပဟ့ၣ်ညီနုၢ်က့ၤတၢ်ဒိဖိန့ၣ်မ့ၢ်ဝဲဒၣ်ဒီးစီၤပီလူးတၢ်အိၣ်မူလီၤဘၣ်နီၤ. ဒီးစီၤပီလူးန့ၣ်န့ၣ် မ့ၢ်ပှၤစိာ်တၢ်သးခုကစီၣ်ဖးဒိၣ်တဂၤ ဆူအဝဲ ပှၤယူဒၤဖိသ့ၣ်တဖၣ် ဒီးပှၤလၢအတမ့ၢ်ပှၤယူဒၤဖိသ့ၣ်တဖၣ် ပှၤကလုာ်အဂုၤအဂၤသ့ၣ်တဖၣ်အကျါန့ၣ်လီၤဘၣ်နီၤ. ဒီးလံာ်စီဆှံအသီတကတြူၢ်ပူၤစ့ၢ်ကီးန့ၣ် အဝဲကွဲးဝဲဒၣ်လံာ်တဝာ်န့ၣ်န့ၣ် အဝဲဒၣ်အဝဲကွဲးဝဲလီၤ. ဒီးအဝဲဘၣ်ဆၣ်သနာ်က့န့ၣ်န့ၣ် အိၣ်ဒီးတၢ်နာ်န့ၣ်န့ၣ်လီၤအသးသပှၢ်ပှၢ်လီၤ. ဒီးအဝဲလၢတၢ်သူၣ်ဒူသးဒူအပူၤန့ၣ်န့ၣ် ဒ်ပှၤယူဒၤဖိနီၤ အခိၣ်အနၢ်နီၤ တၢ်ဘူၣ်တၢ်ဘါခိၣ်နၢ်တဂၤ အခၢၣ်စးတဂၤ အဝဲပာ်လီၤအသးဒ်န့ၣ်တဘီန့ၣ်နီၤ အဝဲမၤအၢမၤနး မၤဆူၣ်မၤဆါ မၤနးမၤဖှီၣ်မၤသံဝဲနီၤ ကစၢ်ခရံာ်အခ့အပှၤသ့ၣ်တဖၣ် ပှၤလၢအပိာ်ကစၢ်ခရံာ်အခံသ့ၣ်တဖၣ်ဘၣ်နီၤ ပထံၣ်ဘၣ်ဝဲန့ၣ်လီၤဘၣ်နီၤ. ဘၣ်ဆၣ်သနာ်က့န့ၣ်န့ၣ် ကစၢ်ယွၤပာ်ဖျါက့ၤ အဝဲအတၢ်တိာ်လၢအဝဲ စီၤပီလူးအဂီၢ်ဘၣ်နီၤ. ဖဲအဝဲလဲၤဝဲလၢတၢ်မ့ၢ်စ့ၣ်အကျဲအခါန့ၣ်န့ၣ် အဝဲအတၢ်မ့ၢ်တၢ်သ့ၣ်တဖၣ် လၢပျၢၤအတၢ်ထံၣ်လီၤအသးနီၤ အတၢ်ပာ်သူၣ်ပာ်သးတၢ်ခဲလၢာ်န့ၣ် ကစၢ်ယွၤလဲလိာ်က့ၤန့ၢ်အီၤဘၣ်နီၤ. ပထံၣ်ဘၣ်ဝဲန့ၣ်လီၤ. မၤတၢ်အဆၢဒိၣ် 9, 5, 6 ပူၤန့ၣ်န့ၣ် ပာ်ဖဲ ကစၢ်ယွၤစံးဘၣ်ဘၣ်နီၤ စံးအီၤ, စီၤစီလူးဧၢ, ဘၣ်မနုၤလၢနမၤအၢယၤလဲၣ်. အဝဲန့ၣ်အခါန့ၣ်န့ၣ် အဝဲစံးဆၢဝဲဒၣ် ကစၢ်ဧၢ, နမ့ၢ်မတၤတဂၤလဲၣ်. အဝဲသံကွၢ်က့ၤဘၣ်နီၤ. ဖဲန့ၣ်အခါန့ၣ် ကစၢ်စံးဆၢအီၤ, ယမ့ၢ်ယ့ၣ်ၡူးလၢနမၤအၢအီၤလီၤ. စးထီၣ်ဖဲန့ၣ်န့ၣ် အဝဲအသးန့ၣ်လဲလိာ်က့ၤအသးမ့ၢ်နီၤ, အဝဲဃုထံၣ်သ့ၣ်ညါဘၣ်က့ၤဝဲအတၢ်မ့ၢ်တၢ်နီၢ်နီၢ်လၢခရံာ်အပူၤမ့ၢ်နီၤ, ဒီးအဝဲအိၣ်မူက့ၤဝဲလၢတၢ်အိၣ်မူအသီ တကးဒံးဘၣ် အိၣ်မူဝဲအသီတကးဒံးဘၣ် လၢခရံာ်အဘီအမုၢ်ဒီးတၢ်အိၣ်ဖှိၣ်ကဒိၣ်ထီၣ်လဲၤထီၣ်အဂီၢ်န့ၣ် အဝဲတုၤဒၣ်လဲာ် အဝဲဟ့ၣ်လီၤက့ၤအသးလၢလၢာ်ဆ့ဆ့ ဒီးအဝဲမၤက့ၤဝဲသပှၢ်ပှၢ်န့ၣ် ပထံၣ်ဘၣ်ဝဲန့ၣ်လီၤ. 2 ကရံၣ်သူး အဆၢဒိၣ် 5 အဆၢဖိ 17 န့ၣ်စံးဝဲဒၣ်, မၤသးဒ်န့ၣ်ဒီး ပှၤတဂၤဂၤမ့ၢ်အိၣ်လၢခရံာ်အပူၤဒီး မ့ၢ်အမ့ၢ်တၢ်တ့အသီလီၤ. တၢ်လီၢ်လံၤတဖၣ်ပူၤကွံာ်ဝဲ, ကွၢ်ကွၢ်, တၢ်ခဲလၢာ်ကဲလၢအသီလံ. အဃိန့ၣ်ဒီး ဖဲပသ့ၣ်ညါလီၤက့ၤပတၢ်မ့ၢ်တၢ်နီၢ်နီၢ်န့ၣ် ပအိၣ်ပတအိၣ်မူဒ်သိးလၢညါခီလၢၤဘၣ်. ပတၢ်အိၣ်မူန့ၣ် ကလဲလိာ်က့ၤအသး, ပကဒိးန့ၢ်ဘၣ်သူၣ်သီသးသီလၢခရံာ်အပူၤန့ၣ်လီၤ. ဒီးတၢ်ဘျုးတၢ်ဖှိၣ်လၢ ဖဲပသ့ၣ်ညါလီၤက့ၤပတၢ်မ့ၢ်တၢ်လၢခရံာ်အပူၤအခါန့ၣ်န့ၣ် ပကမ့ၢ်ပှၤသ့ၣ်တဖၣ်လၢအမၤနၢၤတၢ်န့ၣ်လီၤ. လံာ်ယိၤဟၣ်အဆၢဒိၣ် 15 အဆၢဖိ 20 အပူၤန့ၣ်န့ၣ် ဖဲန့ၣ်ကစၢ်ခရံာ်န့ၣ် အဝဲဟ့ၣ်ပလီၢ်တဂၤအံၤနီၤ, ပှၤလၢအပိာ်ယခံသ့ၣ်တဖၣ်န့ၣ်န့ၣ် ပှၤလၢအပိာ်ခံသ့ၣ်တဖၣ်န့ၣ် တမ့ၢ်တၢ်အညီဘၣ်နီၤ, အဝဲဟ့ၣ်ပလီၢ်တဂၤအံၤမ့ၢ်နီၤ, မ့ၢ်အီၤလီၤ. ပမ့ၢ်ယွၤအဖိလံၤသ့ၣ်တဖၣ်ဘၣ်ဆၣ်သနာ်က့န့ၣ် ပတပူၤဖျဲးဒီးတၢ်ကီတၢ်ခဲဘၣ်. ပအိၣ်လၢဟီၣ်ခိၣ်ချၢတဘ့ၣ်န့ၣ် တဘျီဘၣ်တဘျီန့ၣ် ပကကွၢ်ဆၢၣ်မဲာ်ဘၣ် တၢ်နးတၢ်ဖှီၣ် တၢ်လ့ပစီ တၢ်ဆူးတၢ်ဆါ တၢ်သူၣ်လီၤဘှံးသးလီၤတီၤသ့ၣ်တဖၣ် တၢ်ဘၣ်ယိၣ်ဘၣ်ဘီနီၤ တၢ်ပျံၤတၢ်ဖုးသ့ၣ်တဖၣ်န့ၣ် ပကကွၢ်ဆၢၣ်မဲာ်ဘၣ်ဝဲတလီၤလီၤတလီၤလီၤန့ၣ်လီၤ. ပကကွၢ် ဃံနကုာ်တၢ်ဘူၣ်တၢ်ဘါလၢစီၤဒၤဝံးအတၢ်အိၣ်မူဘၣ်နီၤ. တၢ်လၢစီၤဒၤဝံးန့ၣ် ဖဲအဝဲကဒုးလီၤယၤလိာ်သးဒီးစီၤကၤလံယါ လၢအမ့ၢ်လီၤဂာ်လၢဒီတကးဖးဒိၣ်စံၣ်တဒု အဝဲန့ၣ်အခါန့ၣ်န့ၣ် အဝဲန့ၣ်ပမ့ၢ်တဲန့ၣ် အဝဲန့ၣ်တၢ်ကတဲာ်ကတီၤဆိပာ် တသ့ၣ်ညါဝဲလၢအဝဲလဲၤဝဲဝဲဒီးကဘၣ်လဲၤ ကထံၣ်လိာ်သးလၢစီၤကၤလံယါဒီးကဘၣ်ဒုးတၢ်ဘၣ်ဘၣ်နီၤ. ဘၣ်ဆၣ်သနာ် အဝဲတအိၣ်ဒီးတၢ်ကတဲာ်ကတီၤသးဒိၣ်ဒိၣ်မုၢ်မုၢ်မနုၤမးဘၣ်. ဒီးဘၣ်ဆၣ်န့ၣ် လဲၤတုၤဝဲ အဝဲလဲၤဆှၢဝဲနီၤ တၢ်အီၣ်တၢ်အီဆူအဝဲၢ်သ့ၣ်တဖၣ်လၢအိၣ်လၢတၢ်ဒုးပျီအဆၢကတီၢ်န့ၣ် တတုၤကလးပူၤန့ၣ်န့ၣ် တၢ်ကဲထီၣ်သးလၢအဝဲကဘၣ်ဒုးတၢ်လၢစီၤကၤလံယါ မတၤမၤဒုးတဘူၣ် အဝဲနီၢ်ကစၢ်ဒၣ်မ့ၢ်ဒၣ်ပှၤဖိသၣ် ပှၤသူၣ်စၢ်သးဘီၣ်ဖိဆံးဆံးဖိတဂၤနီၤ. အဝဲတအိၣ်ဒီးထီၣ်ဘၣ်တၢ်ဒုးတၢ်ယၤ ခါန့ၣ်အသ့ၣ်ဒၢတၢ်မနုၤမးနီၤ. အဝဲတအိၣ်ဒီးတၢ်လဲၤခီဖျိလၢဒုးတၢ်ယၤတၢ်ဘူးဘၣ်. ဒီးအဝဲစူးကါဝဲတၢ်ပီးတၢ်လီလၢတၢ်ဒုးတၢ်ယၤနီၤ စုကဝဲၤသ့ၣ်တဖၣ်စ့ၢ် အဝဲစူးကါသ့ တုၤဒၣ်လဲာ်ပှၤဟ့ၣ်အီၤဒၣ်လဲာ်န့ၣ် တၢ်ဃၢဆူၣ်ဘၣ်လၢအဂီၢ် အဝဲကဲထီၣ်တၢ်ကီတၢ်ခဲလၢအဂီၢ်မ့ၢ်နီၤ. ဆိုတော့ တၢ်မနုၤမးတအိၣ်ဒီးအီၤဘၣ်. ဘၣ်ဆၣ်တၢ်အိၣ်ဒီးအီၤတမံၤတၢ်မနုၤလဲၣ်. အဝဲသ့ၣ်ညါလီၤဝဲအတၢ်မ့ၢ်တၢ် အတၢ်မ့ၢ်တၢ်မတၤလဲၣ်. အတၢ်မ့ၢ်တၢ်လၢကစၢ်ယွၤလၢအစူၢ်က့ၤနာ်က့ၤ ကစၢ်ယွၤလၢအဘါဝဲတဂၤန့ၣ်န့ၣ် ကအိၣ်ဒီးအီၤလီၤ. ကဒုးဟူးတၢ်ဒီးအီၤလီၤ. ကမၤနၢၤတၢ် ကဟ့ၣ်အီၤတၢ်မၤနၢၤလီၤ. တၢ်ဝဲတခါန့ၣ် အဝဲအဟံးဃာ်တဂၤအံၤ အဝဲတၢ်မ့ၢ်တၢ်ဝဲအံၤနီၤ. တဘျီန့ၣ် အဝဲအလီၢ်ခံကတၢၢ်န့ၣ် ပထံၣ်ဘၣ်လၢ တၢ်သူၣ်ဒူသးဒူပူၤန့ၣ်န့ၣ် အဝဲမၤနၢၤကွံာ်တၢ်နီၤ. အဝဲမၤနၢၤကွံာ်တၢ်န့ၣ် တၢ်န့ၣ် ပသ့ၣ်ညါဘၣ်ဝဲလီၤမ့ၢ်နီၤ. အဃိသတးန့ၣ်ဒီး လၢပသးသမူအပူၤန့ၣ်န့ၣ် တၢ်ကီတၢ်ခဲသ့ၣ်တဖၣ် ပတဲလၢပကကွၢ်ဆၢၣ်မဲာ်ဘၣ်လီၤမ့ၢ်နီၤ. ဘၣ်ဆၣ်ဖဲပကွၢ်ဆၢၣ်မဲာ်ဘၣ်အခါန့ၣ်န့ၣ် ပကကွၢ်ဆၢၣ်မဲာ်ဒ်လဲၣ်ဘၣ် တၢ်ဝဲသ့ၣ်တဖၣ်န့ၣ် အကါဒိၣ်ဝဲဒိၣ်မးလီၤမ့ၢ်နီၤ. ပမ့ၢ်ကွၢ်စီၤစီလူးဒီးအဝဲအပျဲၢ်အဘီၣ် ပတဲလၢသုးခိၣ်သ့ၣ်တဖၣ်မ့ၢ်နီၤ အဝဲသ့ၣ်တဖၣ်န့ၣ် အိၣ်ဒီးတၢ်လဲၤခီဖျိအါမးလၢတၢ်ဒုးတၢ်ယၤသ့ၣ်တဖၣ်အဖီခိၣ်လီၤ. ဘၣ်ဆၣ်သနာ်က့န့ၣ် ဖဲအထံၣ်စီၤကၤလံယါတခါ တဂၤလၢအဒိၣ်အသွါလီၤပျံၤလီၤဖုးအဆၢကတီၢ်န့ၣ် အဝဲသ့ၣ်ပျံၤဝဲ ဒီးအဝဲသ့ၣ်အသးပူၤန့ၣ် လုၢ်ဘၢကွံာ်ဝဲ ပှၤတဂၤအံၤဒုးန့ၣ် ပမၤနၢၤတသ့လၢၤဘၣ် ပှၤတဂၤအံၤဒုးန့ၣ် လီၤပျံၤလီၤဖုးလီၤ ပမ့ၢ်လဲၤဘၣ်ဒုးအီၤန့ၣ် အဝဲကမၤသံက့ၤပှၤလီၤ ကအ့ၣ်ဖီပှၤလီၤ အဝဲသ့ၣ်အသးန့ၣ် တၢ်ပျံၤတၢ်ဖုးသ့ၣ်တဖၣ်လုၢ်ဘၢကွံာ်တုၤဒၣ်လဲာ် အဝဲသ့ၣ်တဖၣ်န့ၣ်န့ၣ် ပကတဲလဲၣ် အသးပ့ၤနီၣ်က့ၤအတၢ်မ့ၢ်တၢ် အတၢ်မ့ၢ်တၢ်ယွၤအိၣ်ဒီးအီၤဆိုတာန့ၣ် အဝဲသ့ၣ်တသ့ၣ်နီၣ်သးလၢၤဘၣ်နီၤ အဝဲသ့ၣ်ကနီၣ်ကစူၣ်ဒီးပျံၤတၢ်ဒီး အဝဲသ့ၣ်ခိးရှုသးဖဲန့ၣ်လီၤ. ဘၣ်ဆၣ်န့ၣ်န့ၣ် မ့ၢ်ကပတဲ ဒ်သိးပတဲအသိးလီၤမ့ၢ်နီၤ စီၤဒၤဝံးတခီန့ၣ် ပြောင်းပြန် တလီၤဂာ်ဒီးအဝဲသ့ၣ်ဘၣ် အဝဲတခီန့ၣ် တၢ်ကီတၢ်ခဲထံၣ်ဝဲလံၤလံၤ အဝဲဆိကမိၣ်က့ၤဝဲ အဝဲဃ့ၢ်ဝဲဆူကစၢ်ယွၤအအိၣ် အဝဲဟံးဃာ်က့ၤအကစၢ်ယွၤဂၢၢ်ဂၢၢ် ဒီးအဝဲဖီၣ်ဃာ်ဝဲအတၢ်ကစၢ်ယွၤ ဒီးအဝဲမၤတၢ်လၢကစၢ်ယွၤအဂံၢ်အဘါအဃိသတးန့ၣ်ဒီး အဝဲမၤနၢၤကွံာ်တၢ်မ့ၢ်နီၤ မၤနၢၤကွံာ်စီၤကၤလံယါန့ၣ် ပထံၣ်ဘၣ်ဝဲလီၤမ့ၢ်နီၤ. အဃိသတးန့ၣ် လၢပတၢ်အိၣ်မူပူၤဆၢကတီၢ်ခဲ ပကွၢ်ဆၢၣ်မဲာ်ဘၣ်ဒၣ်န့ၣ် ဒ်သိးဒၣ်စီၤကၤလံယါအသိးန့ၣ်လီၤ. တၢ်ကီတၢ်ခဲသ့ၣ်တဖၣ်အိၣ်အါမံၤ တၢ်ဆီၣ်သနံးပှၤအိၣ်အါမံၤလီၤ. ဘၣ်ဆၣ်န့ၣ် တၢ်ဝဲအံၤန့ၣ်န့ၣ် ပကကွၢ်ဆၢၣ်မဲာ်ဒ်လဲၣ်. ဘၣ်ဆၣ်န့ၣ် ယွၤလၢပဘါအီၤတဂၤန့ၣ် ပကဘၣ်သ့ၣ်နီၣ်က့ၤ ပတၢ်မ့ၢ်တၢ်မနုၤလဲၣ် ပတဲလီၤပသးလၢပှၤစူၢ်က့ၤနာ်က့ၤတၢ် ဘၣ်ဆၣ်န့ၣ် တၢ်တခါခါဘၣ်ဝဲဒီး ပကနီၣ်ကစူၣ်ဒီး ပပျံၤတၢ်ဖုးတၢ်နီၤ ဒ်န့ၣ်စ့ၢ်မ့ၢ်နီၤ ပမၤပသးဒ်န့ၣ်န့ၣ် မ့ၢ်ပကြၢးမၤစဒီဧါနီၤ ပကဘၣ်ဆိကမိၣ်လီၤက့ၤပသး ဒီးပကဘၣ်ဃ့န့ၢ်က့ၤတၢ်ဂံၢ်တၢ်ဘါလၢကစၢ်ယွၤကလုၢ်ကထါ ဟ့ၣ်ဂံၢ်ဟ့ၣ်ဘါပှၤအသိးန့ၣ်လီၤ. ယိၤဟၣ်အဆၢဒိၣ် 1 အဆၢဖိ 12 စံးဝဲဒၣ်, ဘၣ်ဆၣ်ဒီးဖဲဒၣ်ပှၤလၢအတူၢ်လိာ်အီၤ, ပှၤလၢအစူၢ်က့ၤနာ်က့ၤအမံၤတဖၣ်န့ၣ် ဟ့ၣ်ဝဲလၢအစိအကမီၤ, ဒ်သိးအကကဲထီၣ်ယွၤအဖိလီၤ. အဃိသတးန့ၣ်လၢတၢ်ကတိၤတစဲးအပူၤန့ၣ်မ့ၢ်နီၤ အဲၣ်ဒိးတဲဝဲဒၣ်လၢခံကတၢၢ်န့ၣ် ပတၢ်မ့ၢ်တၢ်လၢခရံာ်အပူၤန့ၣ်န့ၣ် လဲလိာ်သးတသ့ဘၣ်, မ့ၢ်တၢ်လၢလီၤထူလီၤယိာ်, အိၣ်ဝဲဒၣ်လီၤထူလီၤယိာ်န့ၣ်လီၤ. ဒီးပတၢ်ခီဖျိလၢပသ့ၣ်ညါလီၤပတၢ်မ့ၢ်တၢ်အံၤန့ၣ်မ့ၢ်နီၤ ပသ့ၣ်ညါပာ်ကဲလီၤက့ၤပလုၢ်ပပှ့ၤ, ပလုၢ်ပပှ့ၤ ဒီးပတၢ်အိၣ်မူန့ၣ်အိၣ်ဒီးအခီပညီ အိၣ်က့ၤဒီးအခီပညီ, ခီဖျိခဲအံၤဆိၣ်ဂ့ၤ ပကျဲဟါမၢ် ပတဲဒီးပကျဲဟါမၢ် ဘၣ်ဆၣ်ပကျဲတဟါမၢ်လၢၤဘၣ်, ပအိၣ်မူတၢ် ပတၢ်အိၣ်မူလၢကစၢ်ယွၤပာ်လီၤပှၤန့ၣ် အခီပညီအိၣ်, လၢခါန့ၣ် Nargis ကဲလီၤဒီးပတသံတ့ၢ်ဘၣ်, COVID ကဲလီၤပတသံတ့ၢ်ဒံးဘၣ်, အခဲတထံၣ်ထံဒိၣ်နိယၤပတသံတ့ၢ်ဒံးဘၣ်, ပအိၣ်မူဘၣ်ဒံး တၢ်ဝဲန့ၣ်ကစၢ်ယွၤပာ်မူဘၣ် တမ့ၢ်လၢပစီပဆှံပဂ့ၢ် လၢကစၢ်ယွၤအဲၣ်ဒိးသူပှၤလၢအဘီမုၢ်အဂီၢ်ဒံး, အဝဲန့ၣ်ဝဲန့ၣ် ကစၢ်ယွၤပာ်မူပှၤလီၤ. ပကဘၣ်အိၣ်မူဒၣ်လၢကစၢ်ယွၤအဘျုးအဖှိၣ် အသးဆိၣ်ဂ့ၤအပူၤန့ၣ် ပကဘၣ်မၤလၤကပီၤဆၢက့ၤယွၤန့ၣ်လီၤ. ဒီးပကဘၣ်ဟူသ့ၣ်ညါလီၤတံၢ်က့ၤ ပထူပထံးပတၢ်မ့ၢ်တၢ်လၢခရံာ်အပူၤ, ခီဖျိလၢတၢ်ဖးလံာ်စီဆှံအါန့ၢ်ဒံးလၢညါခါနီၤ, ပကဘၣ်ဖးလံာ်စီဆှံနီၤ, မ့ၢ်ဒၣ်တၢ်ဟ့ၣ်ပလီၢ်လီၤယသးစ့ၢ်ကီးလီၤ. ပကဘၣ်ကိးဒံနီၢ်ဂၤဒဲးမ့ၢ်နီၤ, ပကဘၣ် အဂ့ၢ်ဒ်လဲၣ် ကစၢ်ယွၤကလုၢ်ကထါန့ၣ်န့ၣ် အုၣ်အသးဒီးလၢပဝဲသ့ၣ်တဖၣ် အိၣ်ဒီးတၢ်အုၣ်အသးလၢလၢပှဲၤပှဲၤလၢပဂီၢ်န့ၣ်လီၤ. ပဝဲသ့ၣ်တဖၣ်န့ၣ် ပတမ့ၢ်ပှၤပတီၢ်မုၢ်ဘၣ်, ပမ့ၢ်ပှၤသ့ၣ်တဖၣ်လၢအဘၣ်တၢ်တ့လီၤပှၤ, လံာ်စီဆှံတဲဝဲဒၣ် အိၣ်ဒီးပျံၤတၢ်အလီၢ်ဒီးကမၢကမၣ်တၢ်အလီၢ်နီၤ, ကစၢ်ယွၤတ့လီၤပှၤလီၤ. ပက့ၤပဝီၤဂ့ၤဂ့ၤတဂ့ၤ ပဖုၣ်ပထီကတီၢ်တအိၣ်ဘၣ်နီၤ, ပဃံလၤလီၤ ပှၤမ့ၢ်တဲပှၤတဃံတလၤန့ၣ် တၢ်ဝဲန့ၣ်မ့ၢ်ဒၣ်ပှၤဒုၣ်ဒွဲၣ် ကစၢ်ယွၤအတၢ်ဘၣ်တ့လီၤဘၣ်နီၤ, န့ၣ်န့ၣ်ဘၣ်နီၤ. စရီန့ၣ် ကစၢ်ယွၤန့ၣ် ပအိၣ်ဒီးကစၢ်ယွၤလၢအအဲၣ်ပှၤလီၤ. ပအိၣ်ဒီးကစၢ်ယွၤလၢအအိၣ်ဒီးပှၤထီဘိ, ဒီးပမ့ၢ်စ့ၢ်ကီးယွၤပှၤဃုထၢ, ဒီးပဘၣ်တၢ်ပှ့ၤက့ၤပှၤ, ပဘၣ်တၢ်ပျၢ်ပတၢ်ကမၣ်, ဒီးပဘၣ်တၢ်အုၣ်က့ၤခီၣ်က့ၤပှၤ, ဒီးပပူၤဖျဲးက့ၤလၢတၢ်ဒဲးဘး ဒီးခီဖျိလၢခရံာ်အပူၤန့ၣ်န့ၣ် ပကဲထီၣ်က့ၤပှၤအသီလၢအသီန့ၣ်လီၤ. ဒီးပမ့ၢ်စ့ၢ်ကီးယွၤအဖိ, ဒီးကစၢ်ယွၤအတၢ်တိာ်အိၣ်လၢပှၤတဂၤဘၣ်တဂၤစုာ်စုာ်အဖီခိၣ်န့ၣ်လီၤမ့ၢ်နီၤ. ပမ့ၢ်စ့ၢ်ကီးပှၤလၢအဘၣ်ဆိၣ်ဂ့ၤ, ဒီးပအိၣ်ဒီးတၢ်ဃံတၢ်လၤကိးဒံနီၢ်ဂၤဒဲး, ဒီးပအိၣ်ဒီးတၢ်ဂံၢ်ဆူၣ်ဘါဆူၣ် တၢ်အံၤအိၣ်ဝဲထဲလံာ်စီဆှံအတၢ်တဲလီၤနီၤ. ဒီးပအိၣ်ဒီးတၢ်သူၣ်ဒူသးဒူ, ဒီးတၢ်မၤနၢၤတၢ်လၢခရံာ်အပူၤလံန့ၣ် ပကဘၣ်မၤလီၤတံၢ်က့ၤပတၢ်မ့ၢ်တၢ်ဘၣ်နီၤ, လၢလံာ်စီဆှံအတၢ်စံးပာ်အသိးန့ၣ်လီၤ. ဖဲပနၢ်ပၢၢ်က့ၤပတၢ်မ့ၢ်တၢ်န့ၣ် ပကနၢ်ပၢၢ်စ့ၢ်ကီး ယွၤအတၢ်တိာ်ပာ်လၢပတၢ်အိၣ်မူလၢဟီၣ်ခိၣ်ချၢတဘ့ၣ်အပူၤအဂီၢ်န့ၣ်လီၤ. အဃိန့ၣ်န့ၣ် မ်ပကပာ်ကဲက့ၤ ပာ်လုၢ်ပာ်ပှ့ၤက့ၤ ဟံးဃာ်က့ၤပတၢ်မ့ၢ်တၢ်လၢခရံာ်အပူၤ, ဒီးမ်ပကမၤလၤကပီၤဆၢက့ၤယွၤ လၢပတၢ်န့ၢ်သါသ့ၣ်တဖၣ် ပတၢ်သ့တၢ်ဘၣ်နီၤ, ပတၢ်ကူၣ်ဘၣ်ကူၣ်သ့သ့ၣ်တဖၣ်လၢခရံာ်အတၢ်အိၣ်ဖှိၣ်, ဒီးယွၤဘီမုၢ်ကဒိၣ်ထီၣ်လဲၤထီၣ်အဂီၢ်န့ၣ် မ့ၢ်တၢ်ဟ့ၣ်ဂံၢ်ဟ့ၣ်ဘါတဆံးတက့ၢ်လၢမုၢ်ဟါနၣ်ရံၣ်အံၤန့ၣ်လီၤ. မ်ယွၤဆိၣ်ဂ့ၤဘၣ်အကလုၢ်ကထါ ဒီးပဝဲသ့ၣ်ကိးဒံနီၢ်ဂၤဒဲးန့ၣ်တက့ၢ်. တၢ်ဘျုးဒိၣ်မးလီၤ.